ထွံၣ်မံၤဒီးသိအဂ့ၢ်. တၢ်တဲဝဲလၢပျၢၤတဘျီန့ၣ် သိဖိအိၣ်ဝဲတဒုလီၤ. တနံၤ အဝဲဟးထီၣ်လၢသိကြၢးအပူၤဒီး လဲၤဃုအီၣ်အဆၣ်လၢပျီလါဟ့တဘ့ၣ်အပူၤလီၤ. တယံာ်တမီၢ်ဘၣ်ဒီး အဝဲထံၣ်အီၣ်ဝဲဒၣ်နီၣ်လၢအဝံၣ်အဘဲတတီၤ လၢပျီအသရ့းထံးလီၤ. ယံာ်ထီၣ်ယံာ်ထီၣ်ဒီး အဝဲလဲၤဆူတၢ်လီၢ်လၢအဂၤတလီၢ်, တၢ်တဲဝဲလၢပျီအကပၤန့ၣ် အိၣ်ဒီးထွံၣ်မံၤတဒုလီၤ. အဝဲထံၣ်ဆိသိဖိအီၣ်အဆၣ်လၢပျီပူၤဒီး အဝဲဟဲသုးဘူးထီၣ်အသးဒီးသိဖိ ဒ်သိးကဖီၣ်သိဖိအဂီၢ်လီၤ. သိဖိတခီမၤသးဖှံအသးဒီးဃုအီၣ်ဝဲနီၣ်လၢအသီဘၣ်ဆၣ် အဝဲတပာ်သူၣ်ပာ်သးလၢထွံၣ်မံၤန့ၣ် ဟဲဘူးထီၣ်ဒီးအီၤဘၣ်. လၢတၢ်တဆၢကမိၣ်ပာ်သးအပူၤန့ၣ် ထွံၣ်မံၤစံးဖီၣ်ဝဲဒၣ်သိဖိန့ၣ်လီၤ. ဖဲထွံၣ်မံၤဖီၣ်ဃာ်သိဖိအခါ သိဖိအနီၢ်ကစၢ်ဒၣ်ဝဲ ဃ့ကညးထွံၣ်မံၤတဘျီဃီလၢ ဝံသးစူၤ ဝံသးစူၤအီၣ်ယၤဒံးတဂ့ၤ. အခဲခဲအံၤယဖၢအပူၤအိၣ်ပှဲၤဒီးနီၣ်အဃိ တမ့ၢ်ယကဝံၣ်ဘဲလၢနဂီၢ်ဒံးဘၣ်. နမ့ၢ်အိၣ်ခူၣ်ယၤတစိၢ်ဖိတုၤယဟဲဘၢလီၤတကိးဒီး ယကဝံၣ်ဘဲထီၣ်လီၤ. ထွံၣ်မံၤတခီ ဆိကမိၣ်ဝဲလၢတၢ်ဟ့ၣ်ကူၣ်အဝဲအံၤ ကမ့ၢ်တၢ်လၢအဂ့ၤအဃိ ဆ့ၣ်နီၤဒီးအိၣ်ခိးဝဲဒၣ်န့ၣ်လီၤ. ပူၤကွံာ်တစိၢ်ဖိဒီး သိတဲကဒီး, နမ့ၢ်ပျဲယဂဲၤကလံၣ်န့ၣ် နီၣ်လၢယဟၢဖၢအပူၤတဖၣ် ကလီၤဘျဲကွံာ်ချ့ထီၣ်တစဲးလီၤ. ထွံၣ်မံၤကနၣ်ဝဲ သိတဲတၢ်လိၣ်ဘၣ်အနၢ်အဃိ အၢၣ်လီၤကဒီးဝဲအသီတဘျီန့ၣ်လီၤ. ဒီးဖဲန့ၣ်သိစးထီၣ်ဂဲၤကလံၤလီၤ. သိဖိဂဲၤကလံၤတစိၢ်ဖိဒီး အဝဲအူထီၣ်ကဒီးဒီးတၢ်ဆိကမိၣ်လၢအသီတခါန့ၣ်လီၤ. အတၢ်ဆိကမိၣ်တဘျီအံၤ မ့ၢ်ဒ်သိးဒီးကမၢထွံၣ်မံၤကမၤသီၣ်အကိာ်ကျိ, ဒီးဖဲအကစၢ်နၢ်ဟူအကိာ်ကျိသီၣ်အခါ ကပျဲလီၤဝဲအထွံၣ်အဂီၢ်လီၤ. ဒီးစံးဝဲ, ဝံသးစူၤဟံးန့ၢ်ယကိာ်ကျိလၢယကိာ်ဘိအလိၤ, ဒီးမၤသီၣ်ဒ်သိးယဂဲၤကလံၣ်ကသ့တက့ၢ်. ဖဲန့ၣ်ထွံၣ်မံၤဟံးန့ၢ်သိအကိာ်ကျိဒီးမၤသီၣ်ဝဲလီၤ. ခီဖျိအမၤသီၣ်ဝဲဆံးအဃိ သိတဲအီၤ, နမ့ၢ်မၤသီၣ်ဒိၣ်ထီၣ်အီၤဒိၣ်ဒိၣ်ဒ်နမၤသ့အသိးန့ၣ်, ယဂဲၤကလံၣ်ကသ့ချ့ဒိၣ်ထီၣ်လီၤ. ဒ်သိစံးအသိး, ထွံၣ်မံၤန့ၣ် မၤသီၣ်ဒိၣ်ထီၣ်ဝဲဒိၣ်ဒိၣ်ဒ်အမၤသ့ဝဲအသိးန့ၣ်လီၤ. ဖဲထွံၣ်မံၤမၤသီၣ်ဒိၣ်ထီၣ်ဝဲအခါ, သိကစၢ်န့ၣ် နၢ်ဟူဝဲဒီး ဃုကွၢ်သိတဘျီဃီ, ဘၣ်ဆၣ်တထံၣ်ဝဲအဃိ ပျဲလီၤထွံၣ်ဒ်သိးကလဲၤဃုအသိလၢအလီၤမၢ်တဒုန့ၣ်လီၤ. ထွံၣ်တခီလဲၤပူၤဝဲတၢ်သီၣ်ကျိၤန့ၣ်လီၤ. တုၤအထံၣ်ထွံၣ်မံၤတဘျီ, မ်ပျံၤဝဲဒၣ်ထွံၣ်မံၤလၢအကလုၢ်ဖးဒိၣ်ဖးဒိၣ်ဒီး တဘျီဃီ ထွံၣ်မံၤန့ၣ်ဖုးဘၣ်သးဒီးဃ့ကွံာ်ဝဲချ့ချ့လၢအသးသမူအဂီၢ်န့ၣ်လီၤ. ဖဲန့ၣ်သိဖိန့ၣ်ပူၤဖျဲးကွံာ်ဝဲလၢထးဂီၤတဘျီအံၤအပူၤန့ၣ်လီၤ. တၢ်လၢပျၢၤဖိအံၤကတၢၢ်ကွံာ်ဝဲဖဲန့ၣ်လီၤ. သိဖိအံၤ အဂ့ၢ်မ့ၢ်စၢ်ဘၣ်ဆၣ် ခီဖျိအိၣ်ဒီးအတၢ်ကူၣ်သ့အဃိ မၤနၢၤဝဲဒၣ်တၢ်န့ၣ်လီၤ. မ်ပကအိၣ်ဒီးတၢ်ကူၣ်သ့လီၤဂာ်ဒ်သိဖိအသိးအံၤန့ၣ်တက့ၢ်.